ဟါလၢအဂ့ၤ ဟါလၢအဂ့ၤ ပှၤ လဲၤလၢမၢလၤမူကျိဟးက့ၤလံ, ဂီၤမီၢ်တကိးသ့ၣ်, ဟါညါဒီးဃဲဝါနါတဘ့ၣ် ယကမၤမတၤဒ်လဲၣ်န့ၣ် တၢ်အီၣ်လၢဝံၣ်ကတၢၢ်တဒူၣ်, ครับผม ပှၤ သ့ၣ်ညါဝဲနီၤ ထူးတီၤဖုဘၣ်ဒီးသ့ၣ်ညါယလံၤယဲနီၤ, ဖိဒိၣ်မုၣ် အဝဲဒၣ်ယလံၤမုၣ်ပၢ် မ့ၢ်ဧါ, ယကလဲၤ ဟံးအီၣ်တၢ်အီၣ်လၢယအီၣ်ဝံၣ်ဒီးညၣ်အုၣ်ထံန့ၣ်, ကိးဝဲဒၣ်လၢခွဲးသးသၣ်, ခွါမုၣ်ခွဲးသးသၣ်နသ့ၣ်ညါယၤ, အဝံၣ်မးနီၤ, ယခွါမုၣ်န့ၣ်ယအီၣ်ဘၣ်ဝဲယဲ, စီၤကျိဖိမုၣ်ကလဲၤ Christmas ကွၢ်လၢ စီၤကျိဖိမုၣ်အိၣ်ဘူးလၢစီၤကျိဒီး, စီၤကျိဖိမုၣ်နမိၢ်မး, ဒီးတၢ်ယအီၣ်ဘၣ်နီတဘျီဘၣ်, ယအီၣ် လၢညါယဆိသးလၢပှၤတအီၣ်ဘၣ်, တုၤဖဲယအီၣ်ဘၣ်တဘျီန့ၣ် ယတၢ်ကပှၢ်လီၤ ပှၤတအီၣ်နီတဂၤဘၣ်, အဃိန့ၣ် ယကက့ၤချီထီၣ်, ယကဝံၤထီၣ်ဒီးညၣ်အုၣ်ထံ, အဝဲန့ၣ်မ့ၢ်တဲလိၤလိၤအီၣ်မ့ၤလၢအနၢ်ထီၣ်ညၣ်ဒံး, တမ့ၢ်ခံအူကးတူဘၣ်ဒီပုၢ်ဝဲၢ်သ့ၣ်, လဲၤကွၢ်တကိးနီၤ, တုၤထီၣ်လၢကၠီကျိဒီးခီၣ်ထံးဘျီ ယကခီဃာ်လၢန့ၣ်တပၤ, ဘၣ်ဒီးအသၣ်န့ၣ် တပှၢ်တဝါဒံးဘၣ်. အဝဲအိၣ်လၢန့ၣ်န့ၣ်, ဖးယံာ်ညါယကလဲၤထီၣ်ယက ပၢဃိကျဲတၢ်ဝံၤ, တၢ်လိၣ်ဘၣ်တဲအိၣ်ဒီးဝံသီတဘိဒီးဝဲ, ဝံသီတဘိ ပှၤခးဝဲတဘျီလံတဘၣ်ဘၣ်, ပအိၣ်ဒီးကၠီဒ်နီၤဒုးတကၢၢ်ဘၣ်, ကတိၤလီၤ, တၢ်ဝံတခါန့ၣ် မ့ၢ်ယုၢ်ဝံမ့ၢ်ဝံၤယုၢ်လီၤ ပှၤယကွၢ်လံ ဆူၣ်ဆူၣ်ပံးဝဲတမး, မ့မ့ၢ်ဝံၤအဝံသၢပျၢၤဒုး, ကဘၣ်မ့ၢ်ဝံၤကဒၢး စီၤကျိအတၢ်ထူၣ်ဖျဲးဒုးန့ၣ်, အလီၢ်တဟဲမး တၢ်အိၣ်ဒီးဃဲမဲာ်ခိၣ်န့ၣ် ပှၤဒိၣ်အဃဲမဲာ်ခိၣ်န့ၣ် ကိးထံၣ်ကိးထံၣ် ပၢဃိဒံး, တၢ်ခဲလၢာ်တပဲာ်, ကတိၤဝဲ, စီၤကျိဟီၣ်ခိၣ်လီၤဆၢ, ထံၣ်ထီၣ်လၢၤဘၣ်န့ၣ်, အီၣ်စီၤဝဲ, အီၣ်စီၤဝဲ, တၢ်တဃူလီၤ. စံၣ်ထီၣ်ဒံးဘၣ် ဆီထီၣ်ဝံသီကဲဘၢလီၤလံ, စံၣ်ထီၣ်ဒံးဘၣ် စံၣ်ထီၣ်ဒံးဘၣ် ဘၣ်ကွၢ်ဝဲ, လၢစံၣ်ထီၣ်န့ၣ် လီၢ်အိၣ်ဒၣ်တၢ်လီၤ, မ့ၢ်ဘၣ်ကျီကျဲ, ဒီးကျဲဒိၣ်ဒီးမၤကိးရၤလၢ ခိၣ်သၣ်ဃံအိၣ်န့ၣ်တၢ်တဃၣ်လီၤ, အိၣ်ဒီးဂုၢ်ဖးဒိၣ်တဘိယဲနီၤ ယအီၣ်ဘၣ်ဆီ, အိၣ်ဖဲမ့ၢ်တိၤဒုး ဂုၢ်ဖးဒိၣ်ဘၣ် ယဲဒၣ်ယတၢ်ပျံၤတၢ်ကြီကြီ ဂီၤမီၢ်တကိးသ့ၣ် ဟးထီၣ်လံဘၣ် အီၣ်တၢ်ဖဲအံၤလီၤ, အီၣ်စီၤတၢ်ဖဲလီၤ, ဟးထီၣ်ဘၣ် ဟးထီၣ်ဘၣ်ကွၢ်, ကွၢ်လၢန့ၣ်ဒီး လီၤဟးထီၣ်ဘျီတဒိးလီၤ, ထီၣ်ဒံး တၢ် ဒူသဝီပူၤ, အတၢ်ကဲပှၤတၢ်လီၢ်, ထံၣ်တၢ်ဂၤန့ၣ်မ့ၢ်တၢ်ဂၤဘၣ်ဝဲ ခွဲးသၣ်တခိၣ်အံၤလီၤ မ့ၢ်ပှၢ်လံလီၤ မ့ၢ်တပှၢ်အီၤဒီး အိၣ်ခံခိၣ်နီၤ, ယတအိၣ်ဘၣ်တခိၣ်, ပှၤဒိၣ်တသ့ၣ်ညါအီၣ်ဘၣ် တၢ်ဝံၣ်နီၢ်ကီၢ်ဒီးညါအံၤ ဆၢ, နချီဝံၤဘျီဆၢ, မ့မ့ၢ်ဘ့ၣ်နသး, တၢ်ဝဲယုၢ်မံၤလၢခွဲးသး ပၢဃိပၢဃိတထံၣ်ဒံးဝံၤဒၢဒံး, တကၠိဖိဂီၤမီၢ်တကိး, ဂီၤမီၢ်တကိးနီၤ ထံၣ်ဝံၤခံဒၢနီၤ မ့ၢ်ကီၢ်လၢလၢတဒၢ, ဒီးလၢထးတဒၢ, အလီၢ်တဟးထီၣ်ဒံးဘၣ် တၢ်ခွဲးတၢ်လၢဝဲဆီၣ်တံၢ်က့ၤအပူၤ, အဃိန့ၣ် လုၢ်ဘၣ်န့ၣ် တလဲၤဒိဝဲတၢ်ဂီၤဘၣ်နီၤ, တကၠိဖိဟဲဒိးခါအံၤန့ၣ် ယန့ၢ်အီၤ, အဝဲဒၣ်ဘီၣ်ပဲာ်လဲၤလီၤဆိသးလၢကပှၢ်လံလဲၣ်နီၤ, အဝဲနအီၣ်တဂၤတလၢာ်ဘၣ် ဟံၣ်ဖိဃီဖိဒီဒၢး နအီၣ်ဘျဲ, အဝဲမ့ၢ်ခွဲးသးအသၣ်လၢအဝံၣ်ကတၢၢ်ဒီးအဆၢလၢနအီၣ်ဒီးညၣ်အုၣ်ထံက့ဘီလီၤဒီး ညၣ်အုၣ်ထံမူကတိၤန့ၣ် ပီၣ်ပီၣ်ပီၣ်လိၣ်တဲလၢၤဘၣ်, ခိးနီၤ, ယက့ၤဒုးဖျါဒီပုၢ်ဝဲၢ်တၢ်တၢ်ခဲလၢတၢ်သူၣ်အ့ၣ်ပာ်သံးယၤလံ, ဒီးတၢ်အီၣ်ဝံၣ်မ့ၢ်အိၣ်လၢလီၢ်ကီၢ်မး ဂီၤမီၢ်ကိးသ့ၣ်နီၤ, မၤတဘၣ်ဘၣ်, ယတဝံၣ်လီၤမၤထူၣ်ဖိထူၣ် မ့ၢ်လၢမၤဟးဂီၤပှၤခဲလၢာ်ယဲၢ်ဘၣ်အိၣ်ဒံး, မၤလီၤတဘိလီၤ. ခဲန့ၣ်မ့ၢ်တမံၤတမံၤလီၤ, ယကဒိး ယကဟဲဒိးဝံၤမးဒီး, ယကဟဲကွၢ်ယၤ ဖဲဖးဖီမုၢ်တချုးတုၤဘၣ် ယဟဲကွၢ်လီၤ. ဂ့ၤမးလၢကဒုးထံၣ်က့ၤဒီပုၢ်ဝဲၢ်လၢအဝဲ clip video လၢန့ၢ်အီၤဝံၤမးနီၤ. တၢ်တခါအံၤဒုး ဟဲဒီးခါဒုး ယတမၤဒံးဘၣ်, ဘၣ်မနုၤလဲၣ် ယ battery အအ့ၣ်လၢာ်လံ. ခဲနီၤ ဒီပုၢ်ဝဲၢ်ကိးမီၢ်သကိး, အဝဲန့ၣ်လံ ယဲၢ်ဘိ, ယဲၢ်ဘိဒုး ပှၤဘီၣ်ပဲာ်လဲၤဆိနၤလၢအပှၢ်တပှၢ်ဘၣ် ပှၤဂ့ၤမး, နဖီၣ်ဘ့ၣ်ခိၣ်ယၤဒုးအသးဘၣ်နၤမး ဘၣ်ဆၣ်လၢကိးပူၤ နချီမ့ၢ်ဝံၤဘျီန့ၣ်ဒုး ဆၢတၢ်တဖၣ်ညါနီၤ ဆၢခၣ်ဆၢခၣ်ဆၢ, နစံၣ်ဘီဒီးညၣ်ထံန့ၣ် ဝံၤကိးထံၣ်ဒဲးလီၤ. အဃိန့ၣ် ဒ်သိးယတဲန့ၣ်နီၤ ယန့ၢ်အီၤလံ ယဆိသးလၢအပှၢ်ဒီး ယလဲၤထံၣ်ဒီး ယကလဲၤဆဲး ပကိးလၢ ကိးညီလၢယုၢ်မး ထံၣ်ယုၢ်တဒၢခံဒၢ, ယကလဲၤဆဲးညီခဲကီၢ်, အဝဲဒၣ်မ့ၢ်တၢ်အီၣ်လၢတဟါညါလၢယကဝံၤအီၣ်ဒီးညၣ်အုၣ်ထံနီၤ, ကဘၣ်လဲၤဟံးအီၣ်ညၣ်အုၣ်တဘိၣ်န့ၣ် ညၣ်အုၣ်ဘၣ်ဒီးမၢလၢာ်လဲၣ် အိၣ်ဒံး အိၣ်ဒံးနီၤ, ညၣ်အုၣ်လၢပှၤကစၢ်တ့အီၣ် လၢပှၤကညီကစၢၢ်ခိၣ်တ့အီၣ်ဝဲန့ၣ် တဲနၤ ဂိၤမီၢ်တကိးသ့ၣ်ဧၢ, တသုးဒုးအ့ၣ်ပသံးဒီးယၤဒ်ဒီး ကွၢ်, အန့ၣ်လၢကီၢ်ဘိလၢ်န့ၣ်, အဝဲန့ၣ် နစံၣ်ဘီနအီၣ်ဝံၤန့ၣ် နသ့ဃၢၤစုနာ်က့ဒီး ဆါပျၢ်သးလါယၤန့ၣ်, အဝဲန့ၣ်ကၠီတန့ၢ်ဘၣ်, တဂီၤမုၢ်ထူၣ်မး အဝဲစုကကၠီ, OK နီၤ က့ၤကွၢ်တကိး, တုၤလၢယချီအီၣ်ဝံၤဘျီ ယထီၣ်အီၣ်ဒွံးအီၣ်မးနီၤ. အဃိသတးန့ၣ် ယတမၤကတၢၢ် video ဒံးဘၣ်, ဘၣ်မတၤဒ်လဲၣ်, တၢ်အီၣ်ဝံၣ်ယဲဒီပုၢ်ဝဲၢ် အကအီၣ်ဘၣ်ဝဲနီၤ, နကွၢ်နဘီၣ်ဆိသးအံၤ, ဘီၣ်ပဲာ်လဲၤလဲၤလဲၤလီၤ တပှၢ်ဘၣ်, အယၤသံနီၤ, ခဲလဲၤကွၢ်ဆူညါလၢယက့ၤဖံးအီၣ်မၤအီၣ်တၢ်ခီ, ကဲထံၣ်ညါဒုး ဘီၣ်ပဲာ်လဲၤနၤကိးပူၤဖဲ, မ့ၢ်ဘီၣ်ယဲသ့ကန့ၣ်လီၤ, ကွၢ်, အပီၤ, ဆူလီၤဖဲကြီကပၢၤ ကြီကပၢၤဘၣ်, အီၣ်လၢဂီၤမး သ့ဒံးတၢ်, အဘ့ၣ်သးနၤ မၤတဘၣ်လီၤ, ယဲၢ်ဘိသ့ၣ်ညါချီမ့ၢ်တလၢဒီး ပကမၤဖဲလၢဝဲ ပှၤအီၣ်ဝဲဝံၣ်ကိးဂၤဒဲး ပှၤတဲယၤ, လဲၤမၤအီၣ်လၢလီၤဒီး တၢ်အိၣ်နၢ်ပၢ်ထံဒီး ပှၤတအီၣ်ဘၣ်နဘၣ်အီၣ်, ကပာ်က့ၤက့ၤခံဘိနီၤ ခဲကအီၣ်တလၢာ်ဘၣ်လီၤ, ခွဲးသးဘၣ်, ခွဲးသး ခွဲးသး, ခွဲးသး, တနီၤအီၣ်မ့ၢ်ဝံၣ်မ့ၢ်လၢကလဲာ်, ပှၤပူၤရၣ်, ပှၤပူၤမၤ လၢဂီၤန့ၣ် ယကချီထီၣ်ဒီးခံဘိဒီး, ကနၤယကဘျးထီၣ်က့ၤနီၤ, OK လဲၤကွၢ်လၢ ယမၤမ့ၢ်ဝံၤမး ချီထီၣ်လံနီၤ ခဲကိးမးကပီၤထီၣ်ထီၣ်ခံလၢညၣ်အုၣ်ထံနီၤ, ကလါထီၣ်လံ, အဝဲဒုးဝံၣ်တဲတဲ, ကအီၣ်ပယၤဂိၤမီၢ်တကိးထံ, အီၣ်ဘၣ်ခါအံၤယဲလီၤ တနံၣ်မးနီၣ်ဘၣ်တဘျီယဲလီၤ ဝဲတၢ်အီၣ်တခါအံၤန့ၣ်ဝဲ, ပကိးလၢခွဲးသးနီၤ ခွဲးသးနီၤ, ယဖီၣ်မကီလၢ အဝဲဒၣ်အသးန့ၣ် ဘၣ်သးယစု မ့မ့ၢ်လၢအကိာ်ပူၤန့ၣ် တုၤလၢနချီဘဲလီၤတသးလၢၤဘၣ်, နကုၢ်ဝဲလၢအကိာ်ပူၤန့ၣ် မူနီၢ်လီၤ, ခ့ခီတုၤလၢယအီၣ်ပယၤဂိၤမီၢ်တကိး ဒီပုၢ်ဒီဝဲၢ်မးနီၤ အဝံၣ်ထဲလဲၣ်န့ၣ်မး, ခဲဒီပုၢ်ဒီဝဲၢ်နီၤ ဝဲဒၣ်ညၣ်အုၣ်ထံဝံၤလံနီၤ, ညၣ်အုၣ်တခါဒုးဒ်တဲနၤန့ၣ် ညၣ်အုၣ်လၢပတ့အီၣ်လၢကစၢၢ်ခိၣ်, ပလဲၤခးအီၣ်ညၣ် ပလဲၤဃုအီၣ်ညၣ်, အဝဲခါအံၤန့ၣ် နသ့ၣ်ညါလီၤ, ပထီၣ်သး, လၢန့ၣ်နီၣ်ဂံၢ်တၢ, တၢ်ခါယကပာ်ဝံၤလံ, နယအီၣ်မး, ခွဲးသး ခွဲးသးသး, ခိးကွၢ် ဒီပုၢ်ဝဲၢ် ယကအီၣ်ဂုာ်သုလၢဝံၣ်ကတၢၢ်န့ၣ်နီၤ, ဘၣ်ဒီးမ့ၢ်တခွးဒုးဘၣ်ဒီးအီၣ်တဘျဲဘၣ်, တဲနၤ, သ့ၣ်ဃၢၤကစုတကၠီလၢၤဘၣ်န့ၣ်, သၢဘျၢၣ် OK, ဘၣ်လဲၣ်ဝဲဒၣ်, ဝံၣ်နီၢ်ကီၢ်လီၤ ခဲကီၢ်တကၠိဖိ ယကလဲၤကွၢ်က့ၤ ယဝံၤမး, ဝံၣ်နီၢ်ကီၢ်, ကၢလီၤဒီး ညၣ်အုၣ်ထံန့ၣ်, ဟီၣ်တပှၢ်လီၤ တၢ်ယတၢ်ယဒီပုၢ်ဒီဝဲၢ်ဒိၣ်တဲဝဲ, ဟီၣ်ညၣ်အုၣ်ထံတပှၢ်, အီၣ်ဝံၣ်နီၢ်ကီၢ်လီၤဒိၣ်ဒီးယၤ. မၤထီၣ်က့ၤ အဝဲခွဲးသးအသးနီၤ, ဝဲဒၣ်ပထုးဝံအဘ့ၣ်, တလီၤကီသးနီတမံၤဘၣ် တၢ်ဝဲဒီး ညၣ်အုၣ်ထံလီၤ, ကဲတပှၢ်လီၤ. နကဲထီၣ်ယၤနီၤ ဂိၤမီၢ်တကိးနီၤ, နသူထီၣ်ဖဲ, တၢ်တလိၣ်မဆါသးယလိၤ, လဲၤကူၣ်လီၤ လိၤသးပှၢ်တၢ်တလိၣ်နီၤ, ဘၣ်ဆၣ်နချီဝံၤန့ၣ် အတသးလၢၤဘၣ်, အတၢ်သးလီၤမၢ်, လၢကိာ်ပူၤခါန့ၣ် တသးဘၣ်ပသ့ၣ်ညါမး. ဘၣ်လဲၣ်ဖုဒၣ်, သးလၢၤဘၣ်ဖုဒၣ်ဖီၣ်န့ၣ်, ယလံၤတဲယၤသးဒံးအထူးတီၤဖု, တၢ်ယလံၤမံၤလၢစီၤထူးတီၤမး, ဒီးနၢခါဝဲသ့ၣ်ညၣ်အုၣ်ထံဒီးဖုဒၣ် အဝဲတၢ်ဒိးပျဲ, အနၢအီၤ, နၢနီတမံၤဘၣ်, အနၢအီၤ, မၤဖုလီၤ, ဝံၣ်နီၢ်ကီၢ်တကိးမီၢ်တကိးနီၤအံၤ. ကမၤဝဲဒီး, ဖီဒုဒီး, အဝဲ, ကတီၤသၣ်က့ၤ, တၢ်သးန့ၣ် ဆိကမိၣ်ဂိၤမီၢ်တကိးတအီၣ်ဘၣ်ကျီကျီဘၣ်. ဟဲဖုဒၣ်, အကလီၤဆံၣ်န့ၣ်သၢဖုဒၣ်, ပှၤနၤတဂၤနကျဲကိးမံၤကိးမံၤဝဲယသးလၢ, တၢ်မ့ၢ်ဟဲနၤ, နီၢ်ဝဲတဲဆိဘၣ်မၤမူဂ့ၤမဲာ်ကၠီ, နဂ့ၤဝံၤ ကစါဒီးတလိၣ်ဒီးနီၤ. ယအီၣ်ပျးတလိၣ်ဒီး, နယအီၣ်လဲၣ်ကၠီလီၤအံၤ, ခဲမုၢ်ဆ့ၣ်နအိၣ်ဒံးတကျီၤခံကျီၤဒံး ဘၣ်ချီဒံး, ယပၢ်လံၤဟးဝ့ၤဝီၤပျီမဲာ်ညါလဲၤလိၤ, ဘၣ်နီတမံၤဘၣ်ယလံၤန့ၣ်ဟးဒၣ်ဝဲ. အိၣ်ဃိဒိစဲးဘၣ်ဒိန့ၣ်တီ, ခါဆၢခါဆၢ, ပှၤလၢအီၣ်တဝံၣ်ဘၣ်တဝံၣ်ဘၣ်လီၤ ယဲယအီၣ်ဝံၣ်, အိၣ်ဒီးဘ့ၣ်န့ၣ်ကၢ်, ဘီကါနီၤ မ့ၢ်န့ၢ်ဘၣ်ဖးထီ, ခွဲးသးသၣ် ဘျဲၣ်လီၤအါထီၣ်ဒီး, တၢ်ခါစဲးတဲတဲဃီဒီး, တလိၣ်ဘၣ်မး, တၢ်မ့ၢ်ယမၤစုလီၤယဘၣ်အီၣ်, အီၣ်ဘၣ်တသ့ဘၣ်, ပှၤအီၣ်ဘျုးထးခိၣ်ဘျုးနၤဧၢ, ဂိၤမီၢ်တကိးသ့ၣ်အီၣ်ဘျုးထးခိၣ်ဘျုးလီၤ, ထးခိၣ်ဟဲလီၤ. တလိၣ်ဒီး, မၤလၢဖုဒဲး, ဒီးအီၣ်လၢဖုဒဲး, ပံအီၣ်, ကိးအါနီတၢ်, ယလံၤန့ၣ်ကိးယၤလၢထူးတီၤဖုလီၤ, တၢ်အမံၤလၢထူးတီၤမး စီၤထူးတီၤတၢ်တဂၤ, အဒိၣ်တၢ်ဂ့ၤ, ယလံၤဖိန့ၣ် Spiderman မ့ၢ်ဧါ, ဝံၤအီၤ, ကဲဖုဖုကစးပၠးဒီး, လီၤတံၢ်တမီၤနီၤ, ညၣ်အုၣ်လၢ, ပှၤကစၢၢ်ခိၣ်တ့အီၣ်ဝဲမး, တမူနၤလီၤအဲၣ်လၢလီၤ. ကမူနၤဒိထီၣ်န့ၣ်, ဒိမ့မ့ၢ်နီၢ်လီၤကျီန့ၣ် ပံၤ, ကမၤလၢတၢ်ဒိးပျ့ၤစဲးဖိဒီး အဝဲလဲၤကလိာ်ကွဲဒီးဖိသၣ်လၢ ခရဖျၢၣ်ဝံၤလံနီၤ, အီၣ် ice cream ဝံၤလံ. OK, တဘျုး က့နီၤလၢဖုဖုဖုလၢ အဟ့ၣ်န့ၣ် နမၤလၢဖုဖုမ့ၢ်ခိၣ်တဂၤ, စံးဘျုးဒီပုၢ်ဝဲၢ်ကိးဒံကိးဂၤ လၢဟ့ၣ်ဂံၢ်ဘါ လၢခရံာ်အိၣ်ဖျဲၣ် အတၢ်ဟ့ၣ်လၢဒီပုၢ်ဝဲၢ်ဟ့ၣ်သ့ၣ်တဖၣ်န့ၣ် ယကျဲးစၢးဖျဲလၢအဂ့ၤကတၢၢ်လီၤ. အဝဲတၢ်လီၢ်တတီၤတီၤန့ၣ် အဝဲတနီၤနီၤအါ တနီၤနီၤစှၤ အိၣ်ဒီးကိၣ်ပှ့ၤ အိၣ်ဒီး ice cream ပှ့ၤ ယကရံၣ်ဖီက့ၤလၢ တၢ်ဖံးတၢ်မၤဝံၤမး. ယဖိမုၣ်တဂၤဒီး ယဖိခွါတဂၤန့ၣ် အဝဲလဲၤဝဲ, မ့မ့ၢ်ယၤယတလဲၤဘၣ်မး, လဲၤဒုးလဲၤမး လဲၤဟးက့ၤလံလၢ concert ဆၢကတီၢ်န့ၣ်, ခီဖျိလၢယတလဲၤ concert ဘၣ် တနံၣ်ညါယတလဲၤသူၣ်ဝံသးဆၢတၢ်ဘၣ်န့ၣ် ခီဖျိယလဲၤဝဲဒၣ် အခီပညီလၢယအဲၣ်ဒိးလၢ အဂိၤမီၢ်ကိးသ့ၣ်နီၤ ဖိသၣ်သ့ၣ်တဖၣ်န့ၣ် ထီၣ်သးဝံၣ်ဝဲဒၣ် ပဖှဲးစံဒူၣ်န့ၣ် ပှၤလီၢ်လံၤဒီး ပမၤတ့ၢ်တၢ်နံၣ်လၢအဆံလံ. အဃိသတးန့ၣ် အဝဲသ့ၣ်န့ၣ် ပမ့ၢ်ထီၣ်လၢစတ့ခိၣ် ပမ့ၢ်ဒ့တၢ်န့ၣ် သးဝံၣ်ဒၣ်န့ၣ် အဝဲသ့ၣ် ပတဲဒ်လဲၣ် အဝဲသ့ၣ်န့ၣ် အထီၣ်တဘူၣ်ဘၣ်. တနံၣ်ညါအံၤ တၢ်ခဲလၢာ်ခဲဆ့န့ၣ် ပဟ့ၣ်အဝဲသ့ၣ်ခွဲးယာ်ခဲလၢာ်ခဲဆ့ အဝဲမၤလိတၢ်ဒီးဝဲသးဝဲ generation နီၤ new generation ဒီးပသးခုယံၤ, ဒီးဆၢဂ့ၤဆၢဝါဒီပုၢ်ဝဲၢ်ကိးဂၤဒဲး လၢ ယိၤဃီၤဆူတၢ်မၤစၢၤနာ်က့ နကထံၣ်လၢ clip ပူၤလၢ ယလံာ်တဲထီၣ်ဒၣ်ဝဲ တဲဒၣ်ဝဲ ဖိသၣ်န့ၣ် အဝဲသ့ၣ် အတဲတၢ်မုၢ် ဝံၣ်နီၢ်ကီၢ်လီၤ ပှၤအီၣ်ဒီးနၤအ့ၣ်ထံပျၢ် မ့ၢ်နၢ်ကုကိၢ်လူၤ ကိၢ်ဟ့အသ့ၣ်ညါဘၣ်, တၢ်ဘျုးဒိၣ်မးလီၤ. ဒီးတဟါညါမ့ၢ်တၢ်အီၣ်တခါလၢယစဲးကတၢၢ်နီၤ, ခဲမုၢ်ဆ့ၣ်န့ၣ် အိၣ်ဘှံးနံၤ ယကကဲလီၤဒံး အီၣ်တဘျဲဒံးဘၣ်. ခွဲးသး ပတဲလၢခွဲးသးန့ၣ် လီၢ်ခၢၣ်အကိာ်ပူၤန့ၣ် မ့ၢ်တၢ်ဝံၣ်တၢ်ဆၢလၢအဂ့ၤကတၢၢ်လီၤ ဒီပုၢ်ဝဲၢ်သ့ၣ်နီၤ, ဂ့ၤကတၢၢ်လီၤ. စံးဘျုးစံးဖှိၣ်သုလၢ ဒီပုၢ်ဝဲၢ်လၢကွၢ် YouTube channel ခဲလၢာ်ခဲဆ့နီၤ, နာ်သပှၢ်တၢၢ်လၢယွၤကဆိၣ်ဂ့ၤက့ၤသု တၢ်ဆၢကတီၢ်လၢမူခိၣ် က့ၤလီၤကွၢ်လီၤသု ကိးဒံကိးဂၤဒဲး, လၢဃုာ်ဒီး ယတဲမးယခိၣ်ယနၢ်လၢ စီၤကၠီသ့ၣ်တဖၣ်နီၤ ဟ့ၣ်မၤစၢၤယၤစ့ၢ်ကီး, ပသ့ဖဲသ့ဖဲတၢ်သ့အိၣ်ဒီး မၤစၢၤယၤ ဒီးပှၤကိးဂၤဒဲးန့ၣ် အဝဲထံၣ်ကၠိယၤဒီး မၤစၢၤယၤဒီး ယစံးဘျုးနသုန့ၣ်တလၢတကၠီဘၣ်. ယတမၤလၢယကၢ်ဂီၢ်ဘၣ်နီၤ, ယမၤလၢ တၢ်သးခုကစီၣ်အဂီၢ်, ဒီးယမၤစ့ၢ်ကီးလၢ လီၤဆီဒၣ်တၢ်ခရံာ်အိၣ်ဖျဲၣ်လါတလါညါန့ၣ် ပတသးခုဘၣ် ပအိၣ်တသ့ဘၣ်, ပဘၣ်သးခု လၢကတၢၢ်န့ၣ်နီၤ ယစံးဘျုးဘၣ်သုဒီးယဆၢဂ့ၤဆၢဝါသုလၢ ခရံာ်အိၣ်ဖျဲၣ်တၢ် အိၣ်ဆူၣ်အိၣ်ချ့တၢ်ဆၢ အဝဲတၢ်မၤန့ၢ်အီၣ်ကဲပူၤဒုၣ်ပူၤဒါ ကဟဲစိာ်န့ၢ်သု လၢလၢပှဲၤပှဲၤ ဒီးတၢ်မၤထီၣ်အီၣ်ထီခဲလၢာ်ခဲဆ့ အကတၢၢ်န့ၣ်နီၤ စံးဘျုးဘၣ်ဒီပုၢ်ဝဲၢ်လၢပှဲၤဒီးတၢ်ယူးယီၣ်ပာ်ကဲအါ လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.